ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးလီၤ. ဒ်န့ၣ်အသိး ပထံၣ်ဘၣ်ဝဲဒၣ်ပမိၢ်ပၢ်ခိၣ်နၢ် လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်န့ၣ် ခီဖျိလၢတၢ်ဆၢကတီၢ် တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤ, ဒီးနံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပမ့ၢ်ကွၢ်က့ၤ ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ် လၢ 2024 တၢ်လဲၤသ့ၣ်တဖၣ်ဒုန့ၣ်န့ၣ် အိၣ်ဒၣ်ထဲကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤလီၤ. ပလဲၤခီဖျိဘၣ်က့ၤဝဲဒၣ် တၢ်မ့ၢ်အိၣ်ဝဲဒၣ်အက့ၢ်အဂီၤအကလုာ်ကလုာ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ပခီဃီၤဘၣ်ဝဲဒၣ်လၢ 2025 လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်လီၤ. မုၢ်တဂီၤအံၤ သးအိၣ်ဟ့ၣ်ခီဟ့ၣ်နီၤဝဲဒၣ် ကစၢ်ယွၤအကလုၢ်ကထါ လၢတၢ်ဂ့ၢ်လၢ ယပာ်လီၤဝဲဒၣ်အသိး တၢ်မၤနၢၤသးသမူအတၢ်ဒုး, တၢ်မၤနၢၤသးသမူအတၢ်ဒုး. တနံၤညါအံၤ ပလဲၤခီဖျိဘၣ်တၢ် လၢ ပသးသမူအတၢ်လဲၤသ့ၣ်တဖၣ်အံၤန့ၣ်န့ၣ် အိၣ်ပှဲၤမးဒီး တၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်, ပမ့ၢ်ကွၢ်က့ၤလၢ 2024 ဒုန့ၣ်န့ၣ် ပလဲၤခီဖျိဘၣ်တၢ် လၢတၢ်ကိၢ်တၢ်ဂီၤလီၤ. တဘျီတဘျီဒုန့ၣ်န့ၣ် ပလဲၤခီဖျိဘၣ်လၢတၢ်ကိၢ်တၢ်ဂီၤ ဘၣ်ဆၣ်သနာ်က့န့ၣ်န့ၣ် လၢပလဲၤခီဖျိဘၣ်လၢတၢ်ကိၢ်တၢ်ဂီၤအပူၤဒၣ်လဲာ် တနံၤညါအံၤ ကစၢ်ယွၤလီၣ်ဖျါထီၣ်အတၢ်မ့ၢ်တၢ်လၢပဖီခိၣ် အဃိဒီးပဒိးန့ၢ်ဘၣ်က့ၤဝဲဒၣ်ကစၢ်ယွၤအတၢ်ဆိၣ်ဂ့ၤ လၢ 2025 လၢပကလဲၤတၢ်လီၤ. အဃိဒီး ပဝဲကိးဒံနီၢ်ဂၤဒဲးန့ၣ် ပအိၣ်ဒီး ပတၢ်လဲၤခီဖျိ ဒီးပတၢ်ကိၢ်တၢ်ဂီၤ ဒီးပတၢ်ကီတၢ်ခဲလၢတဂၤဘၣ်တဂၤ လၢပဟံၣ်ဖိဃီဖိ ဒူၣ်ဖိထၢဖိ တၢ်လၢဘၣ်ထွဲဒီးပခိၣ်ပဃၢၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး ဒ်တဂီၤညါအံၤ လၢပကမၤနၢၤ ပသးသမူအတၢ်ဒုးအံၤအဂီၢ်န့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်လၢ လံာ်ခံကွဲးနီၣ်တၢ် ဆၢဒိၣ် 20 အပူၤန့ၣ်န့ၣ် ပနၢ်ဟူဘၣ်တဘျီဘၣ်တဘျီလၢဘၣ်ဃးဒီး စီၤပၤယဟိၤၡဖးအဂ့ၢ်, ပမ့ၢ်ကွၢ်က့ၤဝဲဒၣ်လၢ ဘၣ်ဃးဒီး ယူဒၤအစီၤပၤ လၢအမ့ၢ်ဝဲဒၣ် စီၤပၤယဟိၤၡဖး အဝဲအတၢ်အိၣ်မူ, ပမ့ၢ်ကွၢ်က့ၤလၢတၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်အဝဲအတၢ်စူၢ်တၢ်နာ်ကစၢ်ယွၤ, ဒီးအဝဲအတၢ်ပာ်သးကျၢၤမူဆူလၢကစၢ်ယွၤအပူၤ, ပထံၣ်ဘၣ်က့ၤဝဲဒၣ်ဘီမုၢ်လီၤဖးခံဘ့ၣ် အံၣ်စရ့လးစီၤပၤ ဒီးအဝဲသ့ၣ်အိၣ်ဒီးအစီၤပၤဒၣ်ဝဲစုာ်စုာ်အဆၢကတီၢ်န့ၣ် ပမ့ၢ်ကွၢ်က့ၤဖဲအဆၢကတီၢ်န့ၣ်န့ၣ် အံၣ်စရ့လးအစီၤပၤသ့ၣ်တဖၣ်ဒုန့ၣ်န့ၣ် လဲၤဒ်အတၢ်ဘၣ်သးသ့ၣ်တဖၣ်အိၣ်ဝဲဒၣ်. မ့မ့ၢ်လၢယူဒၤတခီဒုန့ၣ်န့ၣ် ပထံၣ်ဘၣ်က့ၤဝဲဒၣ်စီၤပၤတနီၤ လၢအပူၤကစၢ်ယွၤအကျဲ မၤကစၢ်ယွၤအတၢ်သ့ၣ်တဖၣ်အိၣ်ဝဲဒၣ်အကျါန့ၣ် ပထံၣ်ဘၣ်က့ၤဝဲဒၣ် ဒီးစီၤပၤယဟိၤၡဖး အဝဲအတၢ်အိၣ်မူ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဒၣ်လဲာ်န့ၣ်န့ၣ် မ့ၢ်ပှၤတဂၤလၢ အထၢၣ်ဂၢၢ်သးလၢကစၢ်ယွၤအပူၤလၢလၢပှဲၤပှဲၤ, ဒ်တၢ်ကီတၢ်ခဲလၢတၢ်အိၣ်မူလၢကဘၣ်လဲၤခီဖျိသ့ၣ်တဖၣ်အံၤန့ၣ်န့ၣ် မ့ၢ်ပှၤလၢဒိးအးလီၤက့ၤအသးလၢကစၢ်ယွၤအစုပူၤအဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ်န့ၣ် မ့ၢ်ပှၤတဂၤလၢအမၤနၢၤက့ၤတၢ် လၢကစၢ်ယွၤအဂံၢ်အဘါန့ၣ်န့ၣ် လံာ်စီဆှံအုၣ်သးလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိဒီးလၢမုၢ်တဂီၤညါအံၤတၢ်ဂ့ၢ်ခီၣ်ထံးတဘီန့ၣ်န့ၣ် သးအိၣ်ဟ့ၣ်ခီဟ့ၣ်နီၤဝဲဒၣ် သ့ၣ်ညါနဒုၣ်နဒါ, သ့ၣ်ညါနဒုၣ်နဒါ, ပဝဲဒၣ်အါဂၤ ပတသ့ၣ်ညါလီၤတံၢ် ပဒုၣ်ပဒါဘၣ်, ပတသ့ၣ်ညါလီၤတံၢ်က့ၤဝဲဒၣ်ပဒုၣ်ပဒါဘၣ်. အါဒၣ်တက့ၢ် ပဆိကမိၣ်ဒၣ်ထဲလၢပဒုၣ်ပဒါ, တၢ်လၢပထံၣ်ဝဲဒၣ်လၢပခိၣ်ပဃၢၤ, ပဆိကမိၣ်တၢ်လၢ မၤဟးဂီၤပှၤသ့သ့ၣ်တဖၣ်လီၤ. တၢ်လၢအိၣ်ဖျါလၢပမဲာ်ပူၤသ့ၣ်တဖၣ်, တၢ်လၢပထံၣ်ဖျါလၢပမဲာ်သ့ၣ်တဖၣ်န့ၣ်န့ၣ် တဘျီတဘျီန့ၣ်န့ၣ် ပဆိကမိၣ်လၢ မ့ၢ်ပဒုၣ်ပဒါလီၤ. နီၢ်နီၢ်တခီန့ၣ်န့ၣ် ပဒုၣ်ပဒါတမ့ၢ်တၢ်ဟဲလၢတၢ်ချၢဘၣ်. ပဒုၣ်ပဒါန့ၣ်န့ၣ် မ့ၢ်တၢ်ဟဲလၢပညၣ်ပူၤ လၢအမ့ၢ်ဝဲဒၣ် ပသးန့ၣ်လီၤ. ပသးန့ၣ်လီၤ. ဘၣ်မနုၤအဃိပတဲဒၣ်ဒ်လဲၣ်န့ၣ်န့ၣ် ပမ့ၢ်ကွၢ်က့ၤဝဲဒၣ် လၢ စီၤယဟိၤၡဖးအဝဲအတၢ်အိၣ်မူ နၢ်ဟူဝဲဒၣ်လၢဒုၣ်ဒါသ့ၣ်တဖၣ် ဟဲထီဒါအီၤလီၤအဆၢကတီၢ်န့ၣ်န့ၣ် အဝဲနီၢ်ကစၢ်ဒၣ်ဝဲအိၣ်ဒီးတၢ်ပျံၤလီၤ. တၢ်အဃိသတးပတဲဝဲဒၣ် ပဒုၣ်ပဒါမ့ၢ်ဒၣ်အတၢ်အိၣ်လၢပပူၤလၢမ့ၢ်ဝဲဒၣ်ပသးတဘျီတဘျီန့ၣ် ပသးပျံၤတၢ် ပသူၣ်လၢပတၢ်အိၣ်မူအတၢ်လဲၤတဘျီတဘျီလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ် တၢ်လၢ တၢ်ပျံၤန့ၣ်န့ၣ် တမ့ၢ်အကမၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲလၢပသုကမၣ်ဘၣ် ပ ပတၢ်ပျံၤတခါအံၤအဖီခိၣ်န့ၣ်န့ၣ် ကဲထီၣ်က့ၤဝဲဒၣ် တၢ်ကမၣ်ဖးဒိၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ စီၤပၤယဟိၤၡဖးအဝဲနီၢ်ကစၢ်ဒၣ်ဝဲ နၢ်ဟူဝဲဒၣ်အဒုၣ်အဒါသၢဖုလၢကဟဲထီဒါအီၤဘၣ်ဆၣ်သနာ်က့န့ၣ် ဒ်ပှၤကညီတဂၤအသိး လံာ်စီဆှံပာ်ဖျါတၢ်ပျံၤတၢ်လီၤ. ပျံၤတၢ်လီၤ. ဘၣ်ဆၣ်သနာ်က့ အဝဲအတၢ်ပျံၤန့ၣ်န့ၣ် တဃၣ်ဃီၤအသးဆူတၢ်ဂၤဘၣ်, မ့မ့ၢ်တခီ ဃၣ်ဃီၤက့ၤသးလၢကစၢ်ယွၤ, ဒီးပသ့ၣ်ညါဘၣ်က့ၤဝဲဒၣ်လၢ တၢ်ဆှၢဖျါထီၣ်ဝဲဒၣ် လၢအဝဲအတၢ်ဃၣ်သးဆူကစၢ်ယွၤအအိၣ်အဖီခိၣ်န့ၣ်လီၤ. ပထံၣ်ဘၣ်က့ၤဝဲဒၣ်လၢတၢ်အံၤအဖီခိၣ်န့ၣ်န့ၣ် တနံၤညါအံၤ ပဝဲကိးဒံနီၢ်ဂၤဒဲး တၢ်ပျံၤဒုန့ၣ်န့ၣ် ပှၤလၢတပျံၤတၢ်ဒုတအိၣ်ဘၣ်, ပှၤပျံၤတၢ်သ့တၢ်ကိးဂၤဒဲးလီၤ. ပှၤလၢအတဲလၢအတပျံၤတၢ်ဒၣ်ကယဲၢ်န့ၣ်န့ၣ် အတၢ်ပျံၤဒုန့ၣ်န့ၣ် အိၣ်လီၤ. ဘၣ်မနုၤအဃိသတးလဲၣ် ကစၢ်ယွၤတ့လီၤပှၤပအိၣ်ဒီးတၢ်ပျံၤ, ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤလၢပတၢ်ပျံၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢအသုကမၣ်တဂ့ၤ. အဝဲန့ၣ်န့ၣ် တမ့ၢ်ယတဲပတၢ်မးဘၣ်, ယတဲလီၤက့ၤဒၣ်ယသးလီၤ. လၢတၢ်ဆၢကတီၢ်လၢပထံပကီၢ် ကဲထီၣ်က့ၤဝဲဒၣ်ထံဂ့ၢ်ကီၢ်ဂ့ၢ် ဂီၤဂုအခီၣ်ထံးတနံၣ်ဆၢကတီၢ်န့ၣ်န့ၣ် ခီၣ်ထံးတနံၣ်ဒီးအခီၣ်ထံးတသီလီၤ. ဖဲန့ၣ်န့ၣ် တၢ်ကစီၣ်ဃုထီၣ်ဝဲဒၣ် ဘၣ်တၢ်ဖီၣ်က့ၤခိၣ်နၢ်သ့ၣ်တဖၣ်, ဒီးပှၤလၢအမၤဘၣ်ထွဲလိာ်သးလၢဒူသဝီပူၤသ့ၣ်တဖၣ်နာ်က့န့ၣ် ဘၣ်ဃးဒီးခိၣ်နၢ်လၢ ပမ့ၢ်တဲဝဲဒၣ်လၢ ပိာ်မုၣ်တကပၤအံၤန့ၣ်န့ၣ် ဘၣ်တၢ်လုၢ်ဖီၣ်ဝဲဒၣ်ခဲလၢာ်. တၢ်ကစီၣ်သ့ၣ်တဖၣ်ဖဲန့ၣ်အခါန့ၣ်န့ၣ် ပတသ့ၣ်ညါဘၣ်. ပထံၣ်ဝဲဒၣ် ပနၢ်ဟူဘၣ်ဝဲဒၣ် သုးသိလ့ၣ်သ့ၣ်တဖၣ်ဟဲလီၤဝဲဒၣ် သၢစိလွံၢ်စိ တဲဝဲဒၣ်လၢ ဖီၣ်ပှၤကညီလံ. ဖဲန့ၣ်န့ၣ် ပပျံၤတၢ်, ပပျံၤတၢ်, ဝဲပအိၣ်လၢပတၢ်မၢလီၤပပျံၤတၢ်လီၤ. ပျံၤတၢ်ဆၢကတီၢ်န့ၣ်န့ၣ် တုၤလၢမုၢ်ဟါန့ၣ်န့ၣ် ယထံၣ်မိၢ်ပသ့ဒၣ်လဲာ် ပှၤကညီ ပတဲမးလၢ လံာ်လိၤခါထီၣ်ပသ့, ဘီန့ၣ်ပသုကွၢ်တၢ်ဘၣ်မနုၤလဲၣ်. တဲဝဲဒၣ် သိလ့ၣ်ဟဲတုၤလၢဖယါလၢဟါလံ. ဝဲဖဲန့ၣ်တဘီန့ၣ်န့ၣ် ဒ်ပှၤကညီတဂၤအသိး ယဲယပျံၤတၢ်, ယပျံၤတၢ်တဘီန့ၣ်န့ၣ် ယမါတဲဒၣ် ပျံၤတဂ့ၤ, ဘါထုကဖၣ်, မ့ၢ်ဝံၤလဲၣ် ပအဲၣ်ဃာ်ထြဲၤလဲၣ်, ပကမံ, တလိၣ်ကိၢ်တၢ်နီတမံၤဧါ. ဖဲန့ၣ်တဘီန့ၣ် ပဘါထုကဖၣ်လီၤ, ပဘါထုကဖၣ်လီၤ. ဒီးဘါထုကဖၣ်ဝံၤ ယပအဲၣ်ဃာ်ထြဲၤလဲၣ်, ယမံ, ယသးမံ, ယမံယနၢ်တလီၤဘၣ်, ယမံယနၢ်တလီၤဘၣ်, ထွံၣ်ယဲနာ်က့မိၢ်ပသ့ဒၣ်. ဖဲန့ၣ်န့ၣ် အတံၤလၢအိၣ်လၢတၢ်မၢလီၤ, အဝဲဟဲတဘီ, ဟဲတုၤလၢယဟံၣ်ခိၣ်တၢ်တဲ, သရၣ်အိၣ်ဧါ. မ်ယဲဖဲန့ၣ်န့ၣ် ယဆၢထၢၣ်ပသဲးချ့လီၤ. ယတဲအိၣ်, ဘၣ်မနုၤလဲၣ်. တဲသရၣ်ဧၢ, သဝီပူၤပိာ်ခွါသ့ၣ်တဖၣ်ဟးကပၤ, ဒီးဟးမံလၢာ်စီလံ. တဲဘၣ်မံလၢဟံၣ်တဂ့ၤ, ဟဲပိာ်ပခံ, လဲၤမံဒီးပှၤ. ဒီးယတသ့ၣ်ညါတၢ်အိၣ်သး, တဘီန့ၣ်န့ၣ် ယလဲၤစိာ်တၢ်ယၢ်တဘ့ၣ်, ယလဲၤပိာ်အခံ, အဘီလဲၤမံလၢပျဲလီၢ်ကျိအကၢၢ်ခိၣ်, ဒီးအဝဲသ့ၣ်တဲဒၣ်တၢ်မ့ၢ်ဘၣ်တမံၤမံၤန့ၣ် ပကကူခီ ပျဲလီၢ်ကျိအကၢၢ်ခိၣ်အံၤ, မ်န့ၣ်န့ၣ် ပတဲမးလၢ ယပျံၤတၢ်ဒီးယပိာ်အခံလဲၤမံ, ဘၣ်မ့ၢ်အဝဲသ့ၣ်န့ၣ် တၢ်ဂိၢ်သးဘၣ်သ့, တၢ်ဂိၢ်သးဘၣ်သ့, အဝဲသ့ၣ်လဲၤစိာ်ဒီးအပလီ, ဒီးအီဒီးမံ, ယဲဒ်န့ၣ်တၢ်ဂၢၢ်ပသ့ယသးန့ၣ်, ယၤန့ၣ်န့ၣ်အိၣ်ဒၣ်တဘ့ၣ်ဘူဘူဖိအဖီလာ်အိၣ်ဒီးဟီၣ်ခိၣ်, တၢ်ခုၣ်ပသ့, ယမံတန့ၢ်ဘၣ်, ယမံတန့ၢ်ဘၣ်. ဘူးလၢယမံကန့ၢ်အဆၢကတီၢ်ဒီး အဝဲသ့ၣ်တဲ, သရၣ်ဆၢထၢၣ်ဆၢထၢၣ်, တၢ်ကဘၣ်လဲၤထဲးပဲဒ်လဲၣ်, အဃိဒီး ပက့ၤအီၤ, ယက့ၤဆၢကတီၢ်န့ၣ်ဘၣ်လၢ 2 နၣ်ရံၣ်တခီ, ကဘၣ်လၢ 3 နၣ်ရံၣ်လီၤ. ဖဲန့ၣ်ယက့ၤတဘီလဲၣ်, ယတဲ ယကိးပၢၢ်လီၤယမါ, ယတဲအီၤ, ဟဲအီန့ၢ်ယၤတြဲၤ, တၢ်ခုၣ်ပသ့ယသးလီၤ. ယတဲ, တၢ်လၢပှၤဃ့ၢ်ဆီန့ၣ် ဘၣ်ဃ့ၢ်တုၤအကတၢၢ်လီၤ. အဝဲဒၣ်မိၢ်မ့ၢ်ဝါမးဟဲက့ၤ, ဘီဖဲန့ၣ်န့ၣ်, ယသ့ၣ်ညါ, ဂီၤခီဒီးအဝဲတဲယၤ, နဘါထုကဖၣ်ဝံၤလံဒီး, ပှၤကိးနၤဒီး, နပာ်လီၤနသး, နမ့ၢ်ပူၤကပူၤမစၢ်နီၤ, နဖိဒီးနမါခံဂၤနပာ်တီၤလၢဟံၣ်, တၢ်အံၤအဖီခိၣ်န့ၣ်န့ၣ်, ဘၣ်ဘျီခီန့ၣ်န့ၣ်, လၢပတၢ်ပျံၤအဖီခိၣ်န့ၣ်န့ၣ် ပသုကမၤဘၣ်က့ၤ တၢ်သ့ၣ်တဖၣ်အိၣ်ဝဲဒၣ် လၢပတၢ်အိၣ်မူ, တဘျီတခီၣ်ဒုန့ၣ် ပတဲလၢပနာ်ကစၢ်ယွၤလီၤ, ပအးလီၤကစၢ်ယွၤလီၤ, ဘၣ်ဆၣ်သနာ်က့န့ၣ် ပသးစံၣ်ပဲပီအဆၢကတီၢ်န့ၣ်န့ၣ်, ယက့ၤဆိကမိၣ်က့ၤ လၢပှၤအံၤတဃၣ်ဖိအခါ ယဟးဃ့ၢ်အံၤတၢ်ဒ်သ့ၣ်တဖၣ်အဖီခိၣ်ဘၣ်နီၤ, ကဲထီၣ်က့ၤဝဲဒၣ်တၢ်ဒိးပာ်လီၤဃံၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး တနံၤညါပဘၣ်သ့ၣ်ညါလီၤက့ၤပဒုၣ်ပဒါ မ့ၢ်ဒၣ်ပသးလီၤ. ပသးတခါအံၤန့ၣ်န့ၣ် မ့ၢ်အဲၣ်ဒိးထၢဂၢၢ်က့ၤပှၤနာ်က့ မ့ၢ်ဒၣ်ပသးအံၤလီၤ. မ့ၢ်အဲၣ်ဒိးဒုးလီၤဃံၤပှၤနာ်က့န့ၣ်န့ၣ် မ့ၢ်ဒၣ်ပသးအံၤစ့ၢ်ကီးန့ၣ်လီၤ. အဃိဒီးဝံယၡါယၤအဆၢဒိၣ် 40 အဆၢဖိ 10 အပူၤစံးဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်အကျၢၤနၤလၢယစုထွဲအတီအလိၤန့ၣ်လီၤ. ပထံၣ်ဘၣ်က့ၤကစၢ်ယွၤအကလုၢ်ကထါ အုၣ်သးလၢပဂီၢ်အဃိန့ၣ်ဒီး ပတၢ်အိၣ်မူလၢပကလဲၤခီဖျိဝဲဒၣ် လၢ 2025 တၢ်လဲၤကျဲသ့ၣ်တဖၣ်အံၤန့ၣ်န့ၣ် ပတထံၣ်စိကွၢ်ဖျါနီတဂၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဒုးအၢၣ်လီၤလၢပဝဲသ့ၣ်တဖၣ် လၢလၢပှဲၤပှဲၤ လၢမ့ၢ်ကစၢ်လၢအဝဲကွၢ်လီၤပှၤ ဒီးဒုးဆူၣ်ထီၣ်ပဂံၢ်ပဘါလၢပကလဲၤတၢ်သ့ၣ်တဖၣ်အဖီခိၣ်အံၤန့ၣ်ဒီး တနံၤညါအံၤ ပကဘၣ်သ့ၣ်ညါလီၤတံၢ်က့ၤ ပဒုၣ်ပဒါ လၢအမ့ၢ်ဝဲဒၣ်ပသး လၢအိၣ်ဒီးအတဂၢၢ်တကျၢၤအံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အမၤဂၢၢ် အိၣ်ဆၢထၢၣ်ဂၢၢ်ကျၢၤက့ၤဝဲဒၣ် လၢကစၢ်ယွၤအပူၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤဒုန့ၣ်န့ၣ် အးလီၤနတၢ်ကီတၢ်ခဲဆူယွၤအအိၣ်, အးလီၤနတၢ်ကီတၢ်ခဲဆူယွၤအအိၣ်. ပထံၣ်ဘၣ်က့ၤဝဲဒၣ် စီၤပၤယဟိၤၡဖး တူၢ်အဝဲနၢ်ဟူ ဒုၣ်ဒါကဟဲဒုးအီၤအဆၢကတီၢ်န့ၣ်န့ၣ် အဝဲအတၢ်အိၣ်မူ အိၣ်ဒီးတၢ်ကိးထီၣ်ယွၤ, ဒီးတၢ်ဒိးအးလီၤက့ၤဝဲဒၣ် အတၢ်အိၣ်မူ လၢကစၢ်ယွၤအစုပူၤ, ဒီးအတၢ်ကီတၢ်ခဲလၢကစၢ်ယွၤအစုပူၤန့ၣ်လီၤ. ဒီးပှၤတဂၤလၢဒိးအးလီၤက့ၤအတၢ်အိၣ်မူအတၢ်ကီတၢ်ခဲလၢကစၢ်ယွၤအစုပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လံာ်စီဆှံအံၤအုၣ်အသး လၢကစၢ်ယွၤဟံးက့ၤန့ၢ်မူဒါ လၢလၢပှဲၤပှဲၤ လၢအဝဲအဂီၢ် ပထံၣ်ဘၣ်က့ၤဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤဝဲဒၣ်လၢလံာ်မၤတၢ် 10 အပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢတၢ်ကီတၢ်ခဲ ပမ့ၢ်ကွၢ်က့ၤ စီၤကနံလံ ပထံၣ်ဘၣ်က့ၤဝဲဒၣ် မ့ၢ်ဟံၣ်ဖိဃီဖိဒူၣ်ဖိထၢဖိတဒူၣ် လၢအပာ်ဒိၣ်ကစၢ်ယွၤ, ဒီးအဝဲအတၢ်ထံၣ်လၢညါအဂီၢ်အံၤကဖျါအဂီၢ်န့ၣ်န့ၣ် အဝဲအိၣ်ဒီးတၢ်ထုကဖၣ်, ခီဖျိလၢအတၢ်ထုကဖၣ်အတၢ်သံကွၢ်ကစၢ်ယွၤအဃိန့ၣ်ဒီးန့ၣ် ကစၢ်ယွၤဆှၢလီၤဝဲဒၣ်စီၤပ့းတရူးဆူအဟံၣ် ဒ်သိးကတဲတၢ်သးခုကစီၣ် ဆူပှၤတခီဘီမုၢ်ဖိ, ဒီးစးထီၣ်ဖဲန့ၣ်ဒီး ခရံာ်အတၢ်သးခုကစီၣ်န့ၣ်န့ၣ် ရၤလီၤအသးဆူတခီဘီမုၢ်. ဒ်န့ၣ်အသိး ပကထံၣ်ဘၣ်က့ၤဝဲဒၣ်ဖဲလၢလံာ်မၤတၢ်အဆၢဒိၣ် 13 ဆၢဖိ 2 ဒီး 3 န့ၣ်န့ၣ် ထံၣ်ဘၣ်က့ၤဝဲဒၣ်ဖဲလၢတၢ်မၢဖိသ့ၣ်တဖၣ်ဃုထၢထီၣ်အခိၣ်နၢ်အဆၢကတီၢ်န့ၣ်န့ၣ် အဝဲသ့ၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်အိၣ်ဒီးတၢ်ဒုၣ်တၢ်အီၣ် ဒီးဘါထုကဖၣ်ဃ့ကစၢ်ယွၤ, ဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤ ပထံၣ်ဘၣ်က့ၤဝဲဒၣ် လၢအဝဲသ့ၣ်အတၢ်ဃ့အဃိန့ၣ်ဒီး စီၤပီလူးဒီးစီၤဘၤနၤဘးကဲထီၣ်က့ၤဝဲဒၣ်ကစၢ်ယွၤအပှၤဒိးဖှူအသး လၢတၢ်သးခုကစီၣ် လၢကစိာ်ဝဲဒၣ်ခရံာ်အတၢ်သးခုကစီၣ် ဆူတခီဘီမုၢ်အအိၣ်န့ၣ်လီၤ. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တနံၤညါအံၤ လၢတၢ်အိၣ်မူလၢပကလဲၤတၢ်ဆူညါ လၢပတထံၣ်လီၤက့ၤပစုထံခီၣ်ထံးအံၤန့ၣ်န့ၣ် အလီၢ်အိၣ်လၢပကဘၣ်သံကွၢ်ကစၢ်ယွၤ, ပကဘၣ်ဒိးအးလီၤက့ၤ လၢကစၢ်ယွၤအစုပူၤ ဒ်သိးဒီး ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် ကနဲၣ်ဝဲကျဲဒီးကဒုးထံၣ်က့ၤ ပတၢ်လဲၤလၢခါဆူမဲာ်ညါ လၢပကဘၣ်လဲၤကျဲဒ်လဲၣ်အဖီခိၣ်န့ၣ်န့ၣ် တနံၤညါအံၤ လၢလံာ်စီဆှံပထံၣ်ဘၣ်က့ၤဝဲဒၣ်လၢလံာ်မၤတၢ် ဆၢဒိၣ် 10 ဒီးလၢလံာ်မၤတၢ် ဆၢဒိၣ် 13 အပူၤန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အလီၢ်အိၣ်လၢပကမ့ၢ်ပှၤသ့ၣ်တဖၣ်လၢဒိးအးလီၤက့ၤ ပတၢ်အိၣ်မူ လၢကစၢ်ယွၤအစုပူၤ လၢလၢပှဲၤပှဲၤ ဒီးတၢ်လၢအိၣ်တ့ၢ်န့ၣ် မ့ၢ်ဝဲဒၣ်ကစၢ်ယွၤအမူအဒါစ့ၢ်ကီးန့ၣ်လီၤ. ဒီး တၢ်ဂ့ၢ်သၢမံၤတမံၤန့ၣ်န့ၣ် ဆၢထၢၣ်ဂၢၢ်ကျၢၤလၢယွၤအပူၤ, ဆၢထၢၣ်ဂၢၢ်ကျၢၤလၢယွၤအပူၤ. ပမ့ၢ်ကွၢ်က့ၤဝဲဒၣ်လၢခံကွဲးနီၣ်တၢ်အဆၢဒိၣ် 20 အဆၢဖိ 17 န့ၣ်န့ၣ် ပာ်ဖျါဝဲဒၣ် ပာ်ဆၢထၢၣ်သုသး ဒီးဆၢထၢၣ် ဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤ အိၣ်ဒီးသုတက့ၢ်. အဝဲန့ၣ်ပထံၣ်ဘၣ်က့ၤ ဖဲအံၤန့ၣ် ပကထံၣ်ဘၣ်ကစၢ်ယွၤစံးဘၣ် စီၤပၤယဟိၤၡဖး လၢတၢ်ကတိၤလၢအမ့ၢ်ဝဲဒၣ် ပာ်ဆၢထၢၣ်သုသး ဒီးဆၢထၢၣ်, တၢ်ကတိၤအံၤန့ၣ်မ့ၢ်ဝဲဒၣ် ဖဲလၢတၢ်ကီတၢ်ခဲအဆၢကတီၢ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပာ်ဆၢထၢၣ်ပသး လၢကစၢ်ယွၤအပူၤလၢလၢပှဲၤပှဲၤ, ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်, ဒီးပကမ့ၢ်ပှၤသ့ၣ်တဖၣ်လၢအပာ်လီၤသးလၢအမ့ၢ် ယနာ်ကစၢ်ယွၤလၢလၢပှဲၤပှဲၤ, အဝဲအံၤန့ၣ်မးန့ၣ် မ့ၢ်တၢ်ပာ်ဖျါထီၣ်က့ၤဝဲဒၣ် တၢ်ဆၢထၢၣ်ဂၢၢ်ကျၢၤလၢကစၢ်ယွၤအပူၤစ့ၢ်ကီးန့ၣ်လီၤ. ပှၤကွဲးလံာ်အကူၣ်ဘၣ်ကူၣ်သ့တဂၤအဝဲအတၢ်ကွဲးန့ၣ်န့ၣ် ယမၤန့ၢ်ဘၣ်တၢ်မၤလိလၢအဝဲအတၢ်ကွဲးအဖီခိၣ်, အဝဲတဲဝဲဒၣ် ယဘၣ်ယသး လၢယကဃ့ၢ်ကွံာ်လၢတၢ်အိၣ်သးလၢတၢ်ကီ, ယဘၣ်ယသးလၢယကဃ့ၢ်ကွံာ်လၢယတၢ်ကီတၢ်ခဲအပူၤဘၣ်လဲၣ်. ယမ့ၢ်ဃ့ၢ်ကွံာ်န့ၣ် တၢ်ကီတၢ်ခဲတဖၣ်ကလူၤယၤဒီးကဃ့ၢ်ဝဲလၢယမဲာ်ညါလီၤလဲၣ်. တၢ်ကီတၢ်ခဲတဖၣ်မ့ၢ်တဖျါအလီၤဂာ်လိာ်သးဘၣ်ဆၣ်, တၢ်ကီတၢ်ခဲန့ၣ်မ့ၢ်ဒၣ်တၢ်တမံၤဃီလီၤ. ဘၣ်မနုၤအဃိလဲၣ်န့ၣ်န့ၣ်, ကစၢ်ယွၤအဲၣ်ဒိးသိၣ်လိယၤလၢအဝဲန့ၣ် လၢဝဲပှဲၤဝဲလၢယတၢ်ကီတၢ်ခဲကိးမံၤဒဲးအဖီခိၣ်လီၤ. ပမ့ၢ်တမၤလိအီၤတနံၤဘၣ်န့ၣ်, ပကဘၣ်မၤလိအီၤခဲကတနံၤစ့ၢ်ကီးလီၤ. ဘၣ်ဆၣ်လီၢ်ခံကတၢၢ်န့ၣ်န့ၣ် ပကဘၣ်မၤလိအီၤန့ၣ်လီၤ. အဝဲအံၤအဝဲအတၢ်ကွဲးန့ၣ် အဲၣ်ဒိးပာ်ဖျါဝဲဒၣ် အသးအခီၣ်ရှ့ၣ်န့ၣ်န့ၣ် တအဲၣ်ဒိးဃ့ၢ်ကွံာ်ဝဲဒၣ်လၢအတၢ်ကီတၢ်ခဲသ့ၣ်တဖၣ်အပူၤဘၣ်လဲၣ်. လၢတၢ်ကီတၢ်ခဲသ့ၣ်တဖၣ်အံၤန့ၣ်န့ၣ် မ့ၢ်တကွၢ်ဆၢၣ်မဲာ်ဘၣ်ဝဲဒၣ်တနံၤအံၤနာ်က့န့ၣ် ခဲကစ့ၢ်ကီးနာ်က့န့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်လီၤ. ဘၣ်ဆၣ်နာ်က့န့ၣ် လၢတၢ်ကီတၢ်ခဲပူၤန့ၣ်န့ၣ် ကစၢ်ယွၤအဲၣ်ဒိးသိၣ်လိအီၤလၢတၢ်ကီတၢ်ခဲခဲလၢာ်အဖီခိၣ်န့ၣ်န့ၣ် ကစၢ်ယွၤမ့ၢ်တၢ်လၢတၢ်ပှဲၤလၢအဝဲအဂီၢ်စ့ၢ်ကီးန့ၣ်လီၤ. အဃိဒီး အဝဲပာ်လီၤသးလၢ သးကဆၢထၢၣ်ဂၢၢ်ကျၢၤတၢ်လၢ သးတၢ်နာ်ကျဲမုဆူလၢကစၢ်ယွၤအဖီခိၣ်လီၤ. ပကထံၣ်ဘၣ်က့ၤဝဲဒၣ်လၢ ခံကွဲးနီၣ်တၢ်အဆၢဒိၣ် 20 အဆၢဖိ 20 ပာ်ဖျါဝဲဒၣ်, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. နာ်အဝံတဖၣ်တက့ၢ်, ဒီးသုကဘီၣ်ထီၣ်ညီထီၣ်လီၤ. တၢ်တၢတမံၤန့ၣ်န့ၣ် ပာ်ဖျါဝဲဒၣ်လၢ နာ်ကစၢ်ယွၤ, တၢ်တၢတမံၤန့ၣ် ပကဘၣ်ဆၢထၢၣ်ဂၢၢ်ကျၢၤလၢကစၢ်ယွၤအပူၤ, ဒီးတၢ်ခံမံၤတမံၤန့ၣ်န့ၣ် ပကဘၣ်ဆၢထၢၣ်ဂၢၢ်ကျၢၤဝဲဒၣ်လၢ တၢ်ကွဲးလၢအမ့ၢ်ဝဲဒၣ်ဝံအကလုၢ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ်တနံၤညါအံၤ လၢပတၢ်အိၣ်မူလၢပကလဲၤတၢ်ဆူမဲာ်ညါ လၢတၢ်အိၣ်မူအတၢ်လဲၤအဂီၢ်န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဆၢထၢၣ်ဂၢၢ်ကျၢၤ လၢတၢ်နာ်အပူၤ လၢကစၢ်ယွၤအဖီခိၣ်အဂီၢ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤကလုၢ်ကထါအတၢ်ပာ်ဖျါအသိးန့ၣ်ဒီး လၢခံကတၢၢ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စံးထီၣ်ပတြၢၤကစၢ်ယွၤလီၤ. တၢ်အိၣ်မူတၢ်ကီတၢ်ခဲအပူၤန့ၣ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤအလီၢ်န့ၣ်န့ၣ် အါဒၣ်တက့ၢ်န့ၣ်န့ၣ် ပကဲထီၣ်ဘၣ်က့ၤဝဲဒၣ် တၢ်ကဒူးကဒ့ၣ်သ့ၣ်တဖၣ်အိၣ်ဝဲဒၣ်လီၤ. ခံကွဲးနီၣ်တၢ်အဆၢဒိၣ် 20 အဆၢဖိ 21 န့ၣ် ပာ်ပှၤသးဝံၣ်ယွၤဖိ ဒီးပှၤလၢအကစံးထီၣ်ပတြၢၤ တၢ်စီဆှံအဃံအလၤ ဖဲအလဲၤထီၣ်လၢတၢ်သုးမုၢ်အမဲာ်ညါအဖၢမုၢ်ဒီး စံးထီၣ်ပတြၢၤယွၤတက့ၢ်. ပမ့ၢ်ကွၢ်က့ၤ ပမ့ၢ်ထံၣ်မှံက့ၤဝဲဒၣ် ဘၣ်ဃးဒီး တၢ်ဒုးဖးဒိၣ်အံၤ စီၤပၤယဟိၤၡဖး ဒီးဒုၣ်ဒါ အိၣ်ဝဲဒၣ်လၢကစၢၢ်ခံဖျၢၣ်အဘၢၣ်စၢၤလၢ ဒီးလၢအဝဲသ့ၣ်အတၢ်ဒုးတဘျီအံၤအဂီၢ်န့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်န့ၣ်န့ၣ် ကစၢ်ယွၤအတၢ်ဟ့ၣ်ကူၣ်နဲၣ်ကျဲန့ၣ်န့ၣ် တမ့ၢ်လၢတၢ်စုကဝဲၤလၢကဘၣ်လဲၤလၢတၢ်မဲာ်ညါဘၣ်. မ့မ့ၢ်တခီန့ၣ်န့ၣ် တၢ်သးဝံၣ်စံးထီၣ်ပတြၢၤ ကဘၣ်လဲၤဝဲဒၣ်လၢတၢ်မဲာ်ညါလီၤ. တၢ်သးဝံၣ်စံးထီၣ်ပတြၢၤ လဲၤလၢတၢ်မဲာ်ညါဝံၤအလီၢ်ခံန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဒုၣ်ဒါသ့ၣ်တဖၣ်န့ၣ်န့ၣ် အကစၢ်ကဒဲကဒဲန့ၣ်န့ၣ် ဒီးမၤသံလီၤဘၣ်က့ၤအဝဲသ့ၣ်အသး, ဒီးပထံၣ်ဘၣ်က့ၤဝဲဒၣ် စီၤပၤယဟိၤၡဖး မၤနၢၤတၢ်ခီဖျိဒၣ်လၢတၢ်သးဝံၣ်စံးထီၣ်ပတြၢၤလီၤ. တနံၤညါအံၤ တၢ်စံးထီၣ်ပတြၢၤ ကစၢ်ယွၤသိၣ်လိပှၤ မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူပူၤ, ဒီးပထံၣ်ဘၣ်က့ၤဝဲဒၣ် စီၤဒၤဝံးအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်, ယကစံးထီၣ်ပတြၢၤယွၤကိးဆၢကတီၢ်ဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. ပထံၣ်ဘၣ်က့ၤဝဲဒၣ်စီၤဒၤဝံးအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်, ဒ်န့ၣ်အသိး ကစၢ်ခရံာ်အနီၢ်ကစၢ်ဒၣ်ဝဲပာ်ဖျါဝဲဒၣ်တၢ်စံးထီၣ်ပတြၢၤအဆိ လၢတၢ်အိၣ်မူလၢအဝဲအိၣ်မူ လၢပဝဲသ့ၣ်တဖၣ် ပဂီၢ်မ့ၢ်ဒိဂဲၤထီၣ်ထီအဂ့ၤကတၢၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢလံာ်ယိၤဟၣ်အဆၢဒိၣ် 6 ပူၤဒၣ်လဲာ်န့ၣ် ဖဲလၢအပှၤဂီၢ်မုၢ်သ့ၣ်တဖၣ် ကစၢ်ခရံာ်ကလုၢ်အီၣ်လုၢ်အီအီအဂီၢ်န့ၣ်န့ၣ် ဖဲလၢအိၣ်ဝဲဒၣ်ဒီးကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်န့ၣ်န့ၣ် အဆိကတၢၢ်န့ၣ်န့ၣ် ကစၢ်ခရံာ်ပာ်ဖျါထီၣ်ဝဲဒၣ် တၢ်စံးထီၣ်ပတြၢၤန့ၣ်လီၤ. ဒီးလၢတၢ်စံးထီၣ်ပတြၢၤအံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ပှၤဂီၢ်မုၢ် ဘျဲးအီၣ်ဘျဲးအီဝဲဒၣ်လီၤ. ဒီးပမ့ၢ်ကွၢ်က့ၤဝဲဒၣ် လၢလံာ်မၤတၢ်အဆၢဒိၣ် 16 အဆၢဖိ 23 ဒီး 32 အပူၤစ့ၢ်ကီးနာ်က့န့ၣ်န့ၣ် ပာ်ဖျါဝဲဒၣ် ဘၣ်ဃးဒီး စီၤပီလူး ဒီးစီၤစံလၤအတၢ်အိၣ်မူစ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဒီးပနၢ်ဟူဘၣ်စ့ၢ်ကီးကစၢ်ယွၤအကလုၢ်ကထါ အတၢ်ဟ့ၣ်ခီဟ့ၣ်နီၤပှၤတဘျီဘၣ်တဘျီ လၢအဝဲသ့ၣ်အတၢ်အိၣ်မူပူၤ, မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စၢဃာ်ဘၣ်ဆၣ်သနာ်က့န့ၣ်န့ၣ် အသးန့ၢ်ဘၣ်တၢ်ထူၣ်ဖျဲး, တမ့ၢ်လၢသးဝံၣ်စံးထီၣ်ပတြၢၤယွၤလၢကထူၣ်ဖျဲးအဂီၢ်ဘၣ်. မ့မ့ၢ်တခီအသးန့ၢ်ဘၣ်တၢ်ထူၣ်ဖျဲးအဃိ စံးထီၣ်ပတြၢၤက့ၤကစၢ်ယွၤအဃိသတးဒီး အဝဲသ့ၣ်တဖၣ်ဒိးန့ၢ်ဘၣ်တၢ်ထူၣ်ဖျဲးစ့ၢ်ကီးန့ၣ်လီၤ. ပတၢ်အိၣ်မူတဘျီတခီၣ်န့ၣ် ပဆိကမိၣ်သးလၢတၢ်စၢဃာ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ပအိၣ်ဒီးတၢ်ကအုကစွါလီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါဝဲဒၣ်မ့ၢ်လၢပသး, ပမ့ၢ်ကွၢ်က့ၤအဝဲသ့ၣ်အနီၢ်ခိဒုးဘၣ်တၢ်စၢဃာ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အသးဒုးန့ၢ်ဘၣ်တၢ်ထူၣ်ဖျဲးအဃိန့ၣ်ဒီး တမ့ၢ်လၢကထူၣ်ဖျဲးအဂီၢ်အဃိန့ၣ်ဒီး အသးဝံၣ်စံးထီၣ်ပတြၢၤကစၢ်ယွၤဘၣ်. လၢအဝဲသ့ၣ်အသးအခီၣ်ရှံးဒၣ်လဲာ် န့ၢ်ဘၣ်တၢ်ထူၣ်ဖျဲးအဃိဒီး သးဝံၣ်စံးထီၣ်ပတြၢၤက့ၤကစၢ်ယွၤအဃိဒီး တၢ်လီၤလးအိၣ်ဖျါထီၣ်လၢအဝဲသ့ၣ်အတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်က့ၤ စီၤပီလူးအတၢ်ကတိၤစံးဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ပထံၣ်ဘၣ်က့ၤဝဲဒၣ် ဒီးပမ့ၢ်ကွၢ်ကဒီးက့ၤဝဲဒၣ်လၢ လံာ်ယိၤဟၣ်အဆၢဒိၣ် 11 အဆၢဖိ 41 ပူၤစ့ၢ်ကီးနာ်က့န့ၣ် ကစၢ်ခရံာ်ပာ်ဖျါဝဲဒၣ် အတၢ်စံးထီၣ်ပတြၢၤ ဖဲလၢအဝဲနီၢ်ကစၢ်ဒၣ်ဝဲ လဲၤဝဲဒၣ်လၢ စီၤလါစရူး လၢအတၢ်သံ ဒီးအတၢ်ဂဲၤဆၢထၢၣ်အံၤအဖီခိၣ်န့ၣ်န့ၣ် ကစၢ်ခရံာ်အတၢ်ကတိၤလၢတဲဝဲဒၣ် မၤသးဒ်န့ၣ်ဒီး ပှၤတဖၣ်ဟးထီၣ်ကွံာ်, ပှၤတဖၣ်ဟံးထီၣ်ကွံာ်လၢၢ်န့ၣ်လီၤ. ဒီးယ့ၣ်ၡူးကျ့ထီၣ်အမဲာ်ဒီးစံးဝဲဒၣ်, ပၢ်ဧၢ, ယစံးထီၣ်ပတြၢၤနဘျုးနဖှိၣ်လၢနကနၣ်ယကလုၢ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ လၢ ပမ့ၢ်တဲလၢပှၤကညီအတၢ်အိၣ်သးန့ၣ် တၢ်အိၣ်မူလၢတၢ်ကွၢ်ဆၢၣ်မဲာ်အဖီခိၣ်ဒၣ်လဲာ်န့ၣ်န့ၣ် အိၣ်ဒီးတၢ်စံးထီၣ်ပတြၢၤလီၤ. လၢတၢ်စံးထီၣ်ပတြၢၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် တၢ်လီၤလးပိာ်ထွဲထီၣ်အခံလၢတၢ်လီၢ်ခံစ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါလၢအပာ်ဖျါထီၣ်ဝဲဒၣ် ဒ်န့ၣ်အသိးလီၤ. ပမ့ၢ်ကွၢ်က့ၤဝဲဒၣ်လၢလံာ်ယိၤၡူအဆၢဒိၣ် 1 ပူၤဒၣ်လဲာ်န့ၣ်န့ၣ် ကစၢ်ယွၤအကလုၢ်ကထါပာ်ဖျါန့ၢ်ဝဲဒၣ် ယမၤလိာ်လံနၤလံတမ့ၢ်ဘၣ်ဧါ, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ဖဲလၢစီၤမိၤၡ့သံဝံၤအလီၢ်ခံ စီၤယိၤၡူကဘၣ်ဟံးထီၣ်ဖီၣ်ထီၣ်က့ၤစီၤမိၤၡ့အလီၢ်ဒီးကဘၣ်ဆှၢပှၤဂီၢ်မုၢ်လၢကီၢ်တၢ်စံးပာ်, ဒီးလၢအမဲာ်ညါလၢကီၢ်တၢ်စံးပာ်လၢကဘၣ်လဲၤဒုးက့ၤဝဲဒၣ်ဒုၣ်ဒါသ့ၣ်တဖၣ်အံၤန့ၣ် အိၣ်ဒီးအဂံၢ်ဆူၣ်ဘါဆူၣ်လၢအဝဲ အိၣ်ဒီးတၢ်သူၣ်ဒီးတၢ်ပျံၤလီၤ. အဃိဒီးကစၢ်ယွၤ ဒုးဆူၣ်ထီၣ်အဂံၢ်ဘါလၢ လံာ်စီဆှံတတီၤအံၤန့ၣ် ပထံၣ်ဘၣ်က့ၤဝဲဒၣ်. အဃိန့ၣ်ဒီး ဒ်စီၤမိၤၡ့ လၢအဆှၢပှၤအံၣ်စရ့လး မ့ၢ်ဝဲဒၣ်ယွၤတဂၤလၢအပိာ်အခံအသိးန့ၣ်ဒီး တနံၤညါအံၤစီၤယိၤၡူ လၢကဆှၢယွၤအပှၤဂီၢ်မုၢ်အံၤစ့ၢ်ကီးနာ်သက့န့ၣ် ကစၢ်ယွၤအိၣ်ဒီးအတၢ်အၢၣ်လီၤအသိးဒီး ဒ်ကစၢ်ယွၤလၢအဆှၢတ့ၢ် စီၤမိၤၡ့ဒီးအပှၤဂီၢ်မုၢ်, စီၤယိၤၡူဒီးအပှၤဂီၢ်မုၢ်, ဒီးကစၢ်ယွၤလၢအဆှၢတ့ၢ်လံပှၤလၢ 2024 အံၤ မ့ၢ်ကစၢ်တဂၤဃီ, ဒီးမ့ၢ်ဒၣ်တၢ်တမံၤဃီလၢပတၢ်အိၣ်မူအသိးန့ၣ်ဒီး လၢ 2025 အံၤစ့ၢ်ကီးနာ်က့န့ၣ်န့ၣ် မ့ၢ်ကစၢ်ယွၤလၢကဆှၢကဒီးစ့ၢ်ကီးပှၤန့ၣ်လီၤ. အဃိန့ၣ်ဒီးန့ၣ်န့ၣ် ဖဲဒၣ်လၢလံာ်ယိၤၡူအဆၢဒိၣ် 1 ဒီး 9 န့ၣ်န့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်အသိးန့ၣ်လီၤ. ယမၤလိာ်လံနၤလံတမ့ၢ်ဘၣ်ဧါ, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.